ကဲနီၤ ဘၣ်ဂီၤနံၤဟါလၢဂ့ၤ တမုၢ်ကိးဒံကိးဂၤနီၤ, ဒီးတနံၤအါဂီၢ်ဒုးအိၣ်ဒၣ်ဒ်လဲၣ် အနံၤအါသီအါဒီး ဒီးဝဲသ့ၣ်ကထံၣ်ဘၣ်လဲၤကူးဘု လဲၤပိာ်ဘု လဲၤဝံဘုမးနီၤ, ကထံၣ်ဘၣ်အါအါစ့ၢ်ကီးနီၤ, တၢ်ဘၣ်တၢ်ဖံးတၢ်မၤခါဒုးကန့ၣ်လီၤ, လၢတနံၤအါဂီၢ်ဒုး ယအိၣ်ဘှံးမး တၢ်တဲယတအိၣ်ဘှံးမး မၤတၢ်ယၤ ကတဲလၢယဟံၣ်ဖိဃီဖိ တၢ်အိၣ်ဆူၣ်အိၣ်ချ့တအဲၣ်ဘၣ်ဂီၢ်ဘၣ်ဒီး ယမ့ၢ်ဟးဒီးဟးတသ့ဘၣ်နီၤ, အိၣ်လၢအထီၣ်ကၠိတနီၤ လဲၤလၢကၠိတနီၤသ့ၣ်ညါဘၣ်နီၤ, ဒီးဝဲပှၤတအိၣ်ဘၣ်ဒီး ယဘၣ်ခိးကွၢ်က့ၤနီၤ, အိၣ်လၢဒံၣ်ဆံးဖိပျ့ၤနီၤ, ဒံၣ်ဆံးဒုတမ့ၢ်မး ဒံၣ်ဆံး ဒံၣ်အဆံးဒုဆံးမးနီၤ, ဒံၣ်ဆံးဖိပျ့ၤ မ့ၢ်လၢပဖိဒုအပြံဒံးမး မ့ၢ်လၢဒံၣ်ဆံးဒုအဆံး, သ့ၣ်န့ၣ် ပတဲလိာ်ခိၣ်လိာ်ကွဲဒၣ်တမုၢ်တကိးသ့ၣ်နီၤ, ဒီးအိၣ်ဒီးဆိကမိၣ်ကဟဲသးဝံၣ်လိာ်ကွဲဝဲဒၣ်တဖျၢၣ် မ့ၢ်အကဘၣ်တမီၢ် အကမုာ်တမီၢ်လၢ တဲတဘၣ်က့ၤဘၣ်နီၤ, ကနၣ်က့ၤဂီၤ ကနၣ်ကနၣ်မဲာ်ထံလီၤယွၤလၢအစ့ၣ်တပၤ မဲာ်ထံလီၤတချုးထၢၣ်သးအိၣ်မး ပတဲဒၣ် ယကဒ့လၢ ခံထါဖျၢၣ်မး, ခံထါဖျၢၣ်န့ၣ် နသ့ၣ်ဒီး ယကမၤလၢမဲာ်သလ့းမး, မဲာ်သလ့းအဃိဒု ယကတဲ ယဒ့တအဲၣ်ဘၣ်ဒိၣ်ဒိၣ်ဘၣ်နီၤ, ဖဲဒၣ်ကဘၣ်န့ၣ် ယကခွဲးမး ဒီပုၢ်ဝဲၢ်သ့ၣ်နီၤ, ယဒ့တအဲၣ်ဘၣ်ဒိၣ်ဒိၣ်ဘၣ် နသ့ၣ်န့ၣ် မ့ၢ်အကမုာ်ထဲလဲၣ် အကသယုၢ်ထဲလဲၣ်ဒု အကသညိထဲလဲၣ်ဒု ပကယၤတဘၣ်ဘၣ်အဃိဒၣ်ဒီး ကဲ ပကလဲၤနာ်သကိးဒ်ဒီပုၢ်ဝဲၢ်သ့ၣ်နီၤ, ယတၢ်သးဝံၣ်အမံၤမ့ၢ်ဝဲဒၣ် အိၣ်ခိးနၤလၢသ့ၣ်ကဒုလၢနီၤ, တၢ်သးဝံၣ်ဖျၢၣ်အံၤ ကဲနီၤ ဒီပုၢ်ဝဲၢ်သ့ၣ်နီၤ, ပကလဲၤကနၣ်သကိးနီၤ, အဝဲဒၣ်မး အကမုာ်ထဲလဲၣ်ဒုနီၤ, ကဲ ယကစးထီၣ်လီၤကါလီၤ. လဲၤဝဲစံ on the tree, no game available you. Second people women in life to you we say. Our tree let us see. No being capable you. Double rainbow you and the movie from Kobo you say. And the tree let us see. No being capable you. Can be true you same the enemy you say. Maybe for making you the way and be true. Down on front on the ground. Deep from between the sea. Never fool you me and God loving sea. No been kidding you to find. On the sea, on the tree. Do you want be able to? Wanna tell you baby in the singing be longer you be say. Never feel you won't begin you love me. I won't begin you love me. ကဲနီၤ ဒီပုၢ်ဝဲၢ်သ့ၣ်နီၤ, သးဝံၣ်ဒီး အဝဲဒၣ်တၢ်သးဝံၣ်လၢဒုး အိၣ်ခိးနၤဖဲသ့ၣ်ကဒုလၢနီၤ, နသ့ၣ်ဒီး တမ့ၢ်လၢပှၤကညီကျိာ်စ့ၢ်ကီးဘၣ် လၢကီၤလၤဝါကျိာ်စ့ၢ်ကီးလီၤနီၤ. အဲၣ်ဒိးတဲဘၣ်ဒီပုၢ်ဝဲၢ်ကိးဒံကိးဒီး ဘၣ်ဆၣ်သနာ်က့န့ၣ် တၢ်လၢကီၤလၤဝါန့ၣ် သ့အါဂၤဒီး အမံၤလီၤနီၤ ပကတဲဘၣ်ဒီး မ့ၢ်လၢသ့ဒ်သိးခဲလၢာ် ယဆိကမိၣ်ဒီး အတအိၣ်ဘျီတၢ်ပှၤကညီန့ၣ် ကတဲ ပပှၤကညီတဂၤန့ၣ် ပသ့ဒၣ်အါဂၤဒီးအမံၤလီၤနီၤ, ဒ်သိးလၢပကူၣ်အကဲမ့ၢ်ဂ့ၤ အါဂၤဒီးအမံၤလီၤ ဆိကမိၣ်ကီၤလၤဝါဒီး အါတက့ၢ်လၢကဒ်သိးလိာ်သးဒီး အကအါကတၢၢ်လီၤမး နသ့ၣ်လီၤဆီဒၣ်တၢ်ယၤတဂၤလီၤမး, လၢပှၤကီၤလၤဝါဒီးအဘၣ်ဒီလိာ်သးစ့ၢ်ကီးဘၣ်နီၤ, နသ့ၣ်ဒီးကနၣ်မ့ၢ်မုာ်ဒီးဒီပုၢ်ဝဲၢ်သ့ၣ်နီၤ, ကိးလဲကိးဆဲးကဲယၤမ့ၢ်အါယဲနီၤ, အဃိသတးန့ၣ် အဝဲဒၣ်အဲၣ်ဒိးတဲဘၣ် ဒီးဒီပုၢ်ဝဲၢ်ကိးဒံကိးနီၤ လၢယတၢ်သးဝံၣ်တဖျၢၣ်အဂီၢ်ဒုးတဟါညါဒီး ယသးဝံၣ်တၢ်သးဝံၣ်ဖျၢၣ်ဒီး ဒ်သိးလၢ ယတၢ်တူၢ်ဘၣ်အိၣ်ဒိၣ်ဒိၣ်ဆံးဆံး ဒ်သိးလၢတၢ်လဲၤခီဖျိဝံၤလၢညါလၢညါသ့ၣ်တဖၣ်မးနီၤ, တၢ်အိၣ်ခိးလၢသ့ၣ်ကဒုလၢ အိၣ်ခိးခိၣ်ဃ့နၢ်ဃ့ အဝဲတဂၤကဲဒၣ်သ့ၣ်တခုၣ်ဝၣ်တခုၣ်လၢယၤအိၣ်ခိးတပှၢ်တဲန့ၣ် အခိၣ်သူအိၣ်လၢသ့ၣ်ကဒုလၢ တုၤလၢအိၣ်တပှၢ်ဒီးသ့ၣ်တခုၣ်ဝၣ်တခုၣ်လီၤ နဘၣ်သ့ၣ်ညါဒီး အဝဲန့ၣ်သွါပံၤအဝဲန့ၣ်ဒုး အဃိသတးဒီး အဝဲဒၣ်ပကတဲလဲၣ် လၢတၢ်အိၣ်ခိးအဃိန့ၣ် အတဘၣ်ဂီၤဘၣ်ဒွးအဃိန့ၣ် တုၤမုၢ်မဆါတနံၤန့ၣ် ပကဘၣ်ပျဲပူဝဲဒၣ်တၢ်အိၣ်ခိးသ့ၣ်တဖၣ်န့ၣ် ပကလဲၤက့ၤလၢအဖီယါန့ၣ်မ့ၢ်နီၤ. အဃိဒၣ်န့ၣ် ကိးဒံကိးဂၤဒဲးနီၤ, ဒ်သိးလၢပကတဲလဲၣ် တၢ်လၢတၢ်အိၣ်ခိးန့ၣ် နအိၣ်ခိးတုၤနခိၣ်ဃ့နၤဃ့ဘျီ နဘၣ်လိၣ်အိၣ်ခိးလီၤဘၣ်. နပျဲပူၤဝဲသးမ့ၢ်ဧါ, ပကအိၣ်ခိး ပကလဲၤက့ၤသ့ၣ်ညါကီးအိၣ်ခိးမုၢ်လၢၤဘၣ်, လဲၤသ့ၣ်ညါအိၣ်ခိးက့ၤသ့ၣ်ညါယါန့ၣ်မ့ၢ် ကဲနီၤ ဒီပုၢ်ဝဲၢ်သ့ၣ်နီၤ, သးဝံၣ်ဒီး အဝဲဒၣ်တၢ်သးဝံၣ်လီၤဒုး အိၣ်ခိးနၤဖဲသ့ၣ်ကဒုလၢ်နီၤ, နသ့ၣ်ဒီး တမ့ၢ်လၢပှၤကညီကျိာ်စ့ၢ်ကီးဘၣ် လၢကီၤလၤဝါကျိာ်စ့ၢ်ကီးလီၤနီၤ. အဲၣ်ဒိးတဲဘၣ်ဒီပုၢ်ဝဲၢ်ကိးဒံကိးဂၤဒီး ဘၣ်ဆၣ်သနာ်က့န့ၣ် တၢ်လၢကီၤလၤဝါန့ၣ် သ့အါဂၤဒီး အမံၤလီၤနီၤ ပကတဲဘၣ်ဒီး မ့ၢ်လၢသ့ဒ်သိးခဲလၢာ်ယဆိကမိၣ်ဒီး အတအိၣ်လီၤတၢ်ပှၤကညီန့ၣ် ကတဲဒီး ပပှၤကညီတဂၤန့ၣ် ပသ့ဒၣ်အါဂၤဒီးအမံၤလီၤနီၤ, ဒ်သိးလၢပကူအကဲမ့ၢ်ဂ့ၤ အါဂၤဒီးအမံၤလီၤ ဆိကမိၣ်ကီၤလၤဝါဒီး အါတက့ၢ်လၢကဒ်သိးလိာ်သးဒီး အကအါကတၢၢ်လီၤမး နသ့ၣ်လီၤဆီဒၣ်တၢ်ယၤတဂၤလီၤမး, လၢပှၤကီၤလၤဝါဒီးအဘၣ်ဒီလိာ်သးစ့ၢ်ကီးဘၣ်နီၤ, နသ့ၣ်ဒီးကနၣ်မ့ၢ်မုာ်ဒီးဒီပုၢ်ဝဲၢ်သ့ၣ်နီၤ, ကိးလၢကိးဆဲးကဲယၤမ့ၢ်အါယဲနီၤ, အဃိသတးန့ၣ် အဝဲဒၣ်အဲၣ်ဒိးတဲဘၣ် ဒီးဒီပုၢ်ဝဲၢ်ကိးဒံကိးဂၤနီၤ လၢယတၢ်သးဝံၣ်တဖျၢၣ်အဂီၢ်ဒီးတဟါညါဒီး ယသးဝံၣ်တၢ်သးဝံၣ်ဘျီဒီး ဒ်သိးလၢ ယတၢ်တူၢ်ဘၣ်အိၣ်ဒိၣ်ဒိၣ်ဆံးဆံး ဒ်သိးလၢတၢ်လဲၤခီဖျိကွံာ်လၢညါလၢညါသ့ၣ်တဖၣ်မးနီၤ, တၢ်အိၣ်ခိးလၢသ့ၣ်ကဒုလၢ အိၣ်ခိးခိၣ်ဃ့နၢ်ဃ့ အဝဲတဂၤကဲဒၣ်သ့ၣ်တခုၣ်ဝၣ်တခုၣ်လၢယၤအိၣ်ခိးတပှၢ်တၢၢ်န့ၣ် အခိၣ်တိၤအိၣ်လၢသ့ၣ်ကဒုလၢ တုၤလၢအိၣ်တပှၢ်တၢၢ်သ့ၣ်တခုၣ်ဝၣ်တခုၣ်လီၤ နဘၣ်သ့ၣ်ညါဒီး အဝဲန့ၣ်သွါပံၤအဝဲန့ၣ်ဒီး အဃိဒၣ်ဒီး အဝဲဒၣ်ပကတဲလဲၣ် လၢတၢ်အိၣ်ခိးအဃိန့ၣ် အတဘၣ်ဂီၤဘၣ်ဒွးအဃိန့ၣ် တုၤမုၢ်မဆါတနံၤန့ၣ် ပကဘၣ်ပျဲပူၤဝဲဒၣ်တၢ်အိၣ်ခိးသ့ၣ်တဖၣ်န့ၣ် ပကလဲၤက့ၤလၢအဖီယါန့ၣ်မးနီၤ, အဃိဒၣ်န့ၣ် ကိးဒံကိးဂၤဒဲးနီၤ, ဒ်သိးလၢပကတဲလဲၣ် တၢ်လၢတၢ်အိၣ်ခိးန့ၣ် နအိၣ်ခိးတုၤနခိၣ်ဃ့နၤဃ့ဘျီ နဘၣ်လိၣ်အိၣ်ခိးလီၤဘၣ်, နပျဲပူၤဝဲသးမ့ၢ်ဧါ, ပကအိၣ်ခိး ပကလဲၤက့ၤသ့ၣ်ညါကီးအိၣ်ခိးမုၢ်လၢၤဘၣ်, လဲၤသ့ၣ်ညါအိၣ်ခိးက့ၤသ့ၣ်ညါယါန့ၣ်မး